တဖျါ ခဲမုၢ်ဆ့ၣ် တၢ်ကမၤအသးဒီးပှၤ တၢ်ဂိၢ်ကျိၤ တအိၣ်ဝဲနီတမံၤ, တၢ်လၢပထံအိၣ်လၢပမဲာ် ပစိာ်ကလီၤမၤကွံာ် ခဲအံၤဧါ ဆူမဲာ်ညါတစဲးဖိဧါ, ဆၢကတီၢ်ကဟဲဒုးအိၣ်ပှၤ အိၣ်ကတီၢ်ထီဘိ ဟီၣ်ခိၣ်ပှၤတမှံၤ ဒ်ထံသဝံအသိး တၢ်အိၣ်မူမ့ၢ်ဝဲတၢ်တစိၢ်ဖိ ဆၢကတီၢ်မ့ၢ်တုၤ ဆူလီၤပစိာ်လၢမူ မုၢ်တနံၤဆူဟံၣ် ဟီၣ်ခိၣ်ပှၤတမှံၤ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပမ့ၢ်ဒၣ်ဟီၣ်ခိၣ်အပှၤတမှံၤ လၢသးသမူအတၢ်လဲၤပူၤ အဂ့ၢ်ဒ်လဲၣ်. အဃိန့ၣ် ပတအိၣ်မူလီၤထူလီၤယိာ်ဘၣ်, ပတအိၣ်မူဒီးနံၣ်လါအါဘၣ်, ဒီးအါကတၢၢ်နံၣ်တကယၤလီၤ. အဃိဒ်ပမ့ၢ်ဟီၣ်ခိၣ်ပှၤတမှံၤ တၢ်လၢတၢ်ဘၣ်ကစၢ်ယွၤအသးန့ၣ် ပကဘၣ်တဲအီၤ, တၢ်မ့ၢ်တၢ်တီ, ပမ့ၢ်တတဲဘၣ်န့ၣ် မ့ၢ်တမံၤ မ့ၢ်ကစၢ်ယွၤ တၢ်သူၣ်တပူၤတဖိဘၣ်. ပကဘၣ်က့ၤဆူဟံၣ် လၢဟီၣ်ခိၣ်ပတၢ်မၤမ့ၢ်ဝံၤ ပကဘၣ်က့ၤအိၣ်ဘှံး ဆူမဲာ်ညါ ပထံၣ်တတုၤကွၢ်တဖျါ ခဲမုၢ်ဆ့ၣ် တၢ်ကမၤအသးဒီးပှၤ တၢ်ဂိၢ်ကျိၤ တအိၣ်ဝဲနီတမံၤ, တၢ်လၢပထံအိၣ်လၢပမဲာ် ပစိာ်ကလီၤမၤကွံာ် ခဲအံၤဧါ ဆူမဲာ်ညါတစဲးဖိဧါ, ဆၢကတီၢ်ကဟဲဒုးအိၣ်ပှၤ အိၣ်ကတီၢ်ထီဘိ ဟီၣ်ခိၣ်ပှၤတမှံၤ ဒ်ထံသဝံအသိး တၢ်အိၣ်မူမ့ၢ်ဝဲတၢ်တစိၢ်ဖိ ဆၢကတီၢ်မ့ၢ်တုၤ ဆူလီၤပစိာ်လၢမူ မုၢ်တနံၤဆူဟံၣ် ဟီၣ်ခိၣ်ပှၤတမှံၤ အိၣ်ကတီၢ်ထီဘိ ဟီၣ်ခိၣ်ပှၤတမှံၤ ဒ်ထံသဝံအသိး တၢ်အိၣ်မူမ့ၢ်ဝဲတၢ်တစိၢ်ဖိ ဆၢကတီၢ်မ့ၢ်တုၤ ဆူလီၤပစိာ်လၢမူ မုၢ်တနံၤဆူဟံၣ် ဟီၣ်ခိၣ်ပှၤတမှံၤ မုၢ်တနံၤဆူဟံၣ် ဟီၣ်ခိၣ်ပှၤတမှံၤ အၤမ့ၣ်, ဟါလ့လူယၤ, ယွၤဆိၣ်ဂ့ၤကိးဂၤဒဲး. မုၢ်တနံၤဆူဟံၣ်ပဘၣ်, မုၢ်တနံၤပဘၣ်က့ၤဆူဟံၣ်အဃိန့ၣ် ဖဲပတကလုာ်က့ၤဆူဟံၣ်ဘၣ်န့ၣ် တၢ်လၢပအိၣ်မူပမ့ၢ်ဒၣ်ဟီၣ်ခိၣ်ပှၤတမှံၤက့ၤ တၢ်လၢပကဘၣ်မၤအီၤ တမံးနံးန့ၣ် ပကမၤယံာ်အီၤတနၣ်ရံၣ်ဧါ, တနံၣ်ဧါ, တလါအဃိန့ၣ် အါစုအါဘျီလၢတၢ်မၤကစၢ်ယွၤတၢ်ပူၤမၤပူၤန့ၣ် ကစၢ်ယွၤအဲၣ်ဒိးမၤတၢ်, ကစၢ်ယွၤအဲၣ်ဒိး တုၤလၢအလၤကပီၤကဒိၣ်ထီၣ် ဘၣ်ဆၣ်သနာ်က့ ပဝဲသ့ၣ်တဖၣ်န့ၣ် ပတြီတၢ်, ပတြီဝဲဒၣ်, ပတြီဝဲဒၣ်သးစီဆှံ, ပတတူၢ်လိာ်သးစီဆှံ သ့ၣ်တဖၣ်န့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ. ပမ့ၢ်တတူၢ်လိာ်သးစီဆှံဘၣ်န့ၣ် ဒ်လၢပတတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်. မုၢ်မဆါတနံၤညါပထံၣ်ဘၣ်လၢ ပထံၣ်ဘၣ်လၢပသးသမူအတၢ်လဲၤပူၤန့ၣ် ပှၤပာ်ဒိၣ် certificate ပှၤပာ်ဒိၣ်တၢ်အိၣ်ဖှိၣ်သရၣ်ဒိၣ်န့ၢ်ကစၢ်ယ့ၣ်ၡူးခရံာ်, ပှၤပာ်ဒိၣ်တၢ်ရဲၣ်တၢ်ကျဲၤဒိၣ်န့ၢ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်တဲ တၢ်သိၣ်တၢ်သီမ့ၢ်ဒိၣ်န့ၢ်သးန့ၣ် တဲဝဲ, သးဟဲလၢဟီၣ်ခိၣ်မ့ၢ်ဒၣ်တၢ်ကလီကလီလီၤ. မ်သုတမၤသးဒ်န့ၣ်တဂ့ၤ. မုၢ်မဆါတနံၤညါ တၢ်လၢယွၤ ပဘၣ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသးန့ၣ် ဖဲပှၤကသးဝံၣ်တၢ်လီၤ. ဖဲကစၢ်ယွၤထီၣ်အူထီၣ်ဝဲအသးကဘၣ်တိၤတၢ်လၢပျ့ၤ, ဖဲယွၤသးစံးထီၣ်ပတြၢၤလၢသးဒီဖျၢၣ်လီၤ. အလံာ်မံၤတအိၣ်ဘၣ်, အပာ်တၢ်ဆၢကတီၢ်တၢ်ပနီၣ်တအိၣ်ဘၣ်. အဃိန့ၣ် ပမ့ၢ်တတူၢ်လိာ်တၢ်စံးထီၣ်ပတြၢၤတၢ် ယွၤအသးမၤတၢ်ဒ်န့ၣ်မးန့ၣ် ပမ့ၢ်ပာ်ဝဲလၢ သရၣ်သ့ၣ်တဖၣ်အံၤ ပကဘၣ်မၤတၢ်ရဲၣ်တၢ်ကျဲၤလၢတၢ်အိၣ်ဖှိၣ်သရၣ်တၢ်, နမ့ၢ်မၤဘၣ်ထီၣ်ကစၢ်ယွၤလၢတၢ်ရဲၣ်တၢ်ကျဲၤညါန့ၣ် ကစၢ်ယွၤတအိၣ်လၢနတၢ်ရဲၣ်တၢ်ကျဲၤဘၣ်. အဃိန့ၣ် ဘၣ်မနုၤအဃိ ကစၢ်ယ့ၣ်ၡူးခရံာ်တမၤတၢ်လၢသရိာ်ပူၤလဲၣ်. ခီဖျိလၢတၢ်သိၣ်တၢ်သီ, ခီဖျိလၢတၢ်ပာ်ဒိၣ် certificate, ခီဖျိလၢတၢ်ပာ်ဒိၣ်ပှၤကညီလီၢ်လၤသ့ၣ်တဖၣ်ဒိၣ်န့ၢ်ကစၢ်ယ့ၣ်ၡူးခရံာ်အဃိန့ၣ်, တၢ်လၢကစၢ်ယွၤန့ၣ်မ့ၢ်ဒၣ်သးမး, တမ့ၢ်လၢကစၢ်ယွၤန့ၣ်မ့ၢ်ဒၣ် spirit မး, တၢ်လၢ spirit န့ၣ် မၤတၢ်လိၤလိၤယွၤအသးန့ၣ်, ယွၤအသးန့ၣ် မၤတၢ်လိၤလိၤလီၤလး, ခီဖျိလၢပတူၢ်လိာ်ပှၤကညီလၢ ပတူၢ်လိာ်တၢ်လၢ certificate ဒိၣ်န့ၢ်, ပတူၢ်လိာ်ပှၤလီၢ်ပှၤလၤ, ပပာ်ဒိၣ်ဝဲဒၣ်တၢ်အိၣ်ဖှိၣ်သရၣ်သ့ၣ်တဖၣ်ဒိၣ်န့ၢ်ကစၢ်ယ့ၣ်ၡူးခရံာ်အဃိန့ၣ် ကစၢ်ယွၤမၤတၢ်တန့ၢ်ဘၣ်. အဃိန့ၣ် ပဟဲထီၣ်လၢယွၤ, တၢ်လၢပဘူၣ်ထီၣ်ဘါထီၣ်ယွၤ ပဟဲလၢတၢ်ဖံးတၢ်ညၣ်, ပဘူၣ်ထီၣ်ဘါထီၣ်လၢတၢ်ဖံးတၢ်ညၣ်အ style န့ၣ် မနုၤမးကစၢ်ယွၤမၤတၢ်တန့ၢ်နီတမံၤဘၣ်. အဃိန့ၣ် တၢ်လၢပကဘၣ်ပာ်သူၣ်ပာ်သးအဝဲန့ၣ် လၢမုၢ်မဆါတနံၤညါ, အဃိန့ၣ် တၢ်ကံးညာ်ဝါဘ့ၣ် ပကမၤဝါတၢ်တဘျီဃီန့ၣ်, တၢ်တလိၣ်နမၤဝါတၢ်ဘၣ်, ကစၢ်ယွၤသးစီဆှံ, နမ့ၢ်ပျဲကစၢ်ယွၤသးစီဆှံမၤတၢ်န့ၣ် ကစၢ်ယွၤသးစီဆှံမ့ၢ်ထိးဘၣ်အီၤန့ၣ် ပှၤတဂၤန့ၣ် ဆီတလဲတဘျီဃီလီၤ. ကဆီတလဲတဘျီဃီလီၤ. ပှၤကယွၤသးစီဆှံမ့ၢ်ဒိးဘၣ်န့ၣ် ထံၣ်ယၤကစၢ်ယ့ၣ်ၡူးခရံာ်တဲဝဲလံာ်စီဆှံ လၢၢ်တဖျၢၣ်မ့ၢ်လီၤတဲာ်ဘၣ်လၢနလိၤန့ၣ် နကလီၤကလဲဒီဂၤလီၤ. နတၢ်အိၣ်မူကဆီတလဲ, နတၢ်အိၣ်မူလုၢ်လၢ်သကဲးပဝးလၢအၢ, တၢ်လၢနတူၢ်လိာ်တသ့ဘၣ်, တၢ်လၢတမ့ၢ်တတီဘၣ်, လၢ ဘာသာရေး spirit အိၣ်လၢနပူၤ, လုၢ်လၢ်သကဲးပဝး, မိၢ်လုၢ်ပၢ်လၢ်အိၣ်လၢနပူၤသ့ၣ်တဖၣ် ကစၢ်ယွၤကမၤကလီကလဲနၤခဲလၢာ်လီၤ. တၢ်လၢကစၢ်ယွၤမၤလီၤကလဲအဃိန့ၣ် ယတဲန့ၢ်သု. အဃိန့ၣ် ခီဖျိအါစုအါဘျီလၢပတၢ်အိၣ်မူ ပကဲပှၤဟီၣ်ခိၣ်ပှၤတမှံၤလီၤ. တၢ်သးဝံၣ်တဲဝဲဒၣ်. အဃိန့ၣ် ပကဲဟီၣ်ခိၣ်ပှၤတမှံၤလီၤ. တမ့ၢ်ပအိၣ်မူလီၤစိၤဘၣ်. နကသံခဲမုၢ်ဆ့ၣ်ဧါ တမ့ၢ်မၤသးဒ်ဘှ့ၣ်ပစီၤအသိးလီၤ. လံာ်စီဆှံတဲအဃိန့ၣ် နမ့ၢ်ခီခီခီတၢ်ဆၢကတီၢ် မၤကယီကယီမနုၤမနၤ တၢ်သ့ၣ်တဖၣ်န့ၣ် မုၢ်တနံၤန့ၣ် တၢ်သသွံၣ်ကအိၣ်လၢနခိၣ်, နကပာ်ဒိၣ်န့ၢ် နကဟ့ၣ်ထဲး အဝဲန့ၣ်မ့ၢ် တၢ်အိၣ်ဖှိၣ်သရၣ်သ့ၣ်ရဲၣ်ကျဲၤတၢ်, နကဟ့ၣ်ထဲးပှၤဘၣ်မူဘၣ်ဒါသ့ၣ်တဖၣ်ရဲၣ်ကျဲၤတၢ်, နကဟ့ၣ်ထဲး နတတူၢ်လိာ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မ့ၢ်ဒၣ်သးစီဆှံကစၢ်ဒီတဂၤယါ, နတတူၢ်လိာ်လၢပှၤဘါထီၣ်ယွၤလၢသူၣ်လၢသး spirit ဘါထီၣ်ယွၤလၢသူၣ်လၢသးယါန့ၣ် နတတူၢ်လိာ်နမၢပှၤလၢအမၤတၢ်ရဲၣ်တၢ်ကျဲၤဒ်န့ၣ် ကစၢ်ယ့ၣ်ၡူးခရံာ်ကမၤတၢ်လၢဆၢပူၤဘၣ်. အဝဲန့ၣ်မ့ၢ်ဒၣ်တၢ်လီၤသးအုးဒီဝဲ မ့ၢ်ဒၣ်နတတူၢ်လိာ်တၢ်သိၣ်တၢ်သီ ပှၤ certificate သ့ၣ်တဖၣ်န့ၣ် ဒိၣ်န့ၢ်အဝဲ spirit တပျဲၢ်နကွၢ်ကညီလၢတၢ်အိၣ်ဖျါ, ကစၢ်ယွၤန့ၣ်ကွၢ်လၢသး အဃိန့ၣ် ကစၢ်ယ့ၣ်ၡူးခရံာ်ဟဲလၢဒၣ်လဲာ် လၢအနီၢ်ကစၢ်ဒၣ်လဲာ် ပှၤထံၣ်အီၤလၢ နမ့ၢ်ပှၤလဲၤသမားဖိ နမ့ၢ်ပှၤဒ်န့ၣ်ဒ်န့ၣ်အဖိလီၤ. ပှၤတထံၣ်အီၤလၢအကိာ်ပူၤတခါဘၣ်. အဃိန့ၣ် မုၢ်မဆါတနံၤညါတၢ်မၤသးဒ်န့ၣ်အသိးလီၤ ဒီပုၢ်ဝဲၢ်. အဃိန့ၣ် နမ့ၢ်ကဲတၢ်အိၣ်ဖှိၣ်သရၣ် နကဲတၢ်အိၣ်ဖှိၣ်သူၣ်ကံၢ်သးပှၢ်, နမ့ၢ်တပီၢ်ယၢ်လီၤက့ၤသးတၢ်လၢယတဲနၤ, နမ့ၢ်တတူၢ်လိာ်ဘၣ်, မုၢ်တနံၤနမ့ၢ်သံန့ၣ် နကဘၣ်က့ၤစံးဆၢတၢ်လီၤ. တၢ်လၢကစၢ်ယွၤသးသိၣ်လိယၤသ့ၣ်တဖၣ်န့ၣ် ကစၢ်ယွၤပာ်ဖျါယၤသ့ၣ်တဖၣ် ယတဲလီၤ. ယတဲလၢတၢ်အဲၣ်တၢ်ကွံ, ယတဲသုလၢယအဲၣ်ဘၣ်သုအဃိလီၤ. နဒီပုၢ်ဝဲၢ်တဂၤအီသံး, ဒ်သိးအီပမီၤ, ကသံၣ်သရၣ်တဲအီမီၤတဂ့ၤ, အီမီၤ, အပသိၣ်ဟးဂီၤလံ, အကသံလီၤန့ၣ် ပထံၣ်အီၤဒီး ပထံၣ်အီၤ ပသ့ၣ်ညါဆိဒီး ပတဲဆိအီၤ, ဒ်သိးအသုအတသံဆိဆိ, ဘၣ်ဆၣ်သနာ်က့ ပတဲလၢနီၢ်သူၣ်နီၢ်သးဒ်န့ၣ်လီၤ. ပတဲသုလၢတၢ်အဲၣ်တၢ်ကွံ, ပတဲသုလၢတၢ်မ့ၢ်တၢ်တီ, အဃိန့ၣ်သုတတူၢ်လိာ်ဘၣ်, သုမၤကိၢ်သုခိၣ်သုနၢ် အဃိန့ၣ်မ့ၢ်တၢ်လၢသးလီၤသးအုးဒိၣ်ဘၣ်. တၢ်လၢသုတြီန့ၣ် တမ့ၢ်လၢသုတြီယၤဘၣ်, သုတြီသးစီဆှံ, သုတြီကစၢ်ယ့ၣ်ၡူးခရံာ်, မ့ၢ်တၢ်လၢအလီၤသးအုးဒိၣ်မးလီၤ ဒီပုၢ်ဝဲၢ်. အဃိန့ၣ် ယအဲၣ်ဒိးလၢနကသ့ၣ်ညါ တၢ်မ့ၢ်တၢ်တီ, နကသ့ၣ်ညါက့ၤကစၢ်ယ့ၣ်ၡူးခရံာ်လၢ အပှ့ၤက့ၤနၤအိၣ်ဒီးအလုၢ်အပှ့ၤ, အဟ့ၣ်နၤတၢ်အုၣ်က့ၤခီၣ်က့ၤ free လီၤ. တဘၣ်ကွၢ်ဝဲလၢ နဂ့ၤအဃိ, တကွၢ်လၢ နမၤတၢ်ဆူၣ်အဃိ, တကွၢ်ဝဲလၢ နတၢ်ဂ့ၤတၢ်ဝါ နတၢ်နီတမံၤဘၣ်, ကွၢ်ဝဲလၢခီဖျိလၢ အတၢ်သးကညီၤတၢ်အဲၣ်ဘၣ်နၤအဃိပှ့ၤက့ၤနၤလီၤ. ပှ့ၤက့ၤပဝဲဒၣ် ပမ့ၢ်တၢ်ဒ်သိးသိးလီၤ. ပတလီၤဆီလိာ်သးလီၤ လံာ်စီဆှံ လၢမုၢ်မဆါနံၤညါ ပာ်လီၤဆီလိာ်သးသ့ၣ်တဖၣ်န့ၣ် အဃိန့ၣ် ခီဖျိလၢတၢ်ဂ့ၢ်အဃိန့ၣ် ကစၢ်ယ့ၣ်ၡူးခရံာ်တမၤတၢ်လၢသရိာ်ဘၣ်. ကစၢ်တတူၢ်လိာ်ကစၢ်ယ့ၣ်ၡူးခရံာ်လၢ လၢ အဃိန့ၣ် တတူၢ်လိာ်ကစၢ်ယ့ၣ်ၡူးခရံာ်လၢအတၢ်အိၣ်မူဘၣ်. တၢ်လုၢ်ဟံၣ်ပူၤဘၣ်, တၢ်လုၢ်ဟံၣ်လၢကစၢ်ယ့ၣ်ၡူးခရံာ်အဲၣ်ဒိးအိၣ်လၢအပူၤ တတူၢ်လိာ်ဘၣ်, တူၢ်လိာ်ဝဲလၢတၢ်အိၣ်ဖျါအဃိန့ၣ် ကစၢ်ယွၤမၤတၢ်တဖၣ်တန့ၢ်ဘၣ်လီၤ. အဃိန့ၣ် အလီၢ်အိၣ်လၢနကသ့ၣ်ညါ, မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး, ယွၤဆိၣ်ဂ့ၤ.